တၢ်ဖံးကိးဂၤဒဲး ယိၤကျ့ၤနၤ, ကဲထံၣ်လိာ်သးကဒီးလံနၤ, ကဆဲးတဲကဒါ တၢ်ပၢၢ်ဆၢတၢ်လဲၤကျဲန့ၣ်ဒုး 49 တုၤလၢ 60 ဒီး 60 တုၤလၢ 75 ဒီး ပကဆဲးဒၣ် 70 တုၤလၢ 80 ဒီး 70 တုၤလၢ 80 ဒုး တုၤလၢပအိၣ်ဖျဲၣ်ထီၣ်အစိၤလံဒီး ဖဲန့ၣ် ပသ့ၣ်ညါထီၣ်တၢ်တနီၤလံ, ဒီးနအိၣ်ဖျဲၣ် 69 ဒီး ယအိၣ်ဖျဲၣ် 70 အဃိန့ၣ် ပက့ၤကွၢ်က့ၤဒီး ဖဲ 70 န့ၣ် တၢ်ပၢၢ်ဆၢန့ၣ် စးထီၣ်န့ၣ် နသ့ၣ်ညါလိာ်သးတဝၢ်ဒံးဘၣ်ဒီး ဖဲန့ၣ် စးက့ၤတဲဘၣ်ဘၣ်ဃးလၢ 70 န့ၣ်, ဖဲန့ၣ် ပှၤကညီဖိသ့ၣ်တဖၣ်မၤဂ့ၤထီၣ်က့ၤဝဲဒၣ် ပကတဲခိၣ်နၢ်သ့ၣ်တဖၣ်မၤဂ့ၤထီၣ် တၢ်ဘျးစဲဒီး သူၣ်ထီၣ်ဆီလီၤက့ၤတၢ်ဒီး ဘၣ်ဆၣ်သနာ်က့န့ၣ် ဖဲအကတီၢ်ဖဲန့ၣ်န့ၣ် န့ၣ်ဝ့ထီၣ်ဘျီန့ၣ် အဝဲတဲအနၤဘျီမၤက့ၤဒၣ်ဘၣ်ဃးဒီး ဖၠၣ်လ့ဖၠၣ်သ့ၣ်မတၤသ့ၣ်န့ၣ် နသးတဲပၠးလၢတၢ်ပၢၢ်ဆၢတၢ်လဲၤကျဲဖဲန့ၣ်ထံၣ်ဒီး အကဲဝဲဒၣ် 70 န့ၣ်လီၤဒီး ပမ့ၢ်တဲန့ၣ် လၢအဆိန့ၣ် လၢအဝဲန့ၣ် တချုး 70 ဘၣ်န့ၣ် ဒီးပယီၤစးထီၣ်မၤ ဖၠၣ်လ့ဖၠၣ်လၢထံတၢ်စွ့ပၤလံမး, ထံတၢ်စွ့ပၤလီၤ တုၤလၢ 70 လီၤန့ၣ် ထံတၢ်စွ့န့ၣ်လီၤပအါလံ, လီၤန့ၣ်ဒီး မ့ၢ်လၢ ဝဲန့ၣ် ပကိရိမးန့ၣ် အဝဲစးထီၣ်လၢ 73 မး, 73 ဘျီန့ၣ်ဒီး တုၤလၢ 74 လီၤန့ၣ် ပကိရိမးန့ၣ် အကဲဝဲပှၤတူၢ်တန့ၢ်လၢၤ အကဲပသ့ၣ်ညါလၢ ပှၤလၢထံတၢ်စွ့လၢပကိရိမး ပှၤဟဲက့ၤဆိကတၢၢ်တဒူၣ်ဒီး အကဲသုးခိၣ်ဒိၣ်သးစဲအံၤမး, အကဲဟဲက့ၤလီၤန့ၣ် ပှၤကညီ 100 ဘျဲၣ်ယဲ ဟဲက့ၤထီၣ်ဝဲဒၣ်လၢမုၢ်ထီၣ်, ဘၣ်မနုၤလၢန့ၣ်အီၤ ကဲဝဲတၢ်ဒုး ဝဲန့ၣ် ဝဲန့ၣ် တၢ်အီၣ်တၢ်အီသ့ၣ်မတၤသ့ၣ်အစုတက့ၢ်လၢၤဘၣ်, ဒီးအိၣ်ဝဲဒၣ်ဒ်န့ၣ် ဒီးပမ့ၢ်တဲဒၣ် 73 မးနီၤ, ဒီးတုၤလၢ 74 ဘျီန့ၣ်န့ၣ် ကီၢ်သူလ့ၤ ပတဲလဲၣ်န့ၣ် လၢမုၢ်ကပတဲဝံၤလံမ့ၢ်ယၤနီၤ, အကဲဝဲဒၣ် ဖဲကီၢ်ခိၣ်မါဘၣ်စၢ်န့ၣ် အဝဲဒၣ် အဝဲန့ၣ် KNUP တနီၤ, လီၤန့ၣ်မၤသကိး အဝဲန့ၣ် ပာ်ဖှိၣ်ထီၣ်သးဒီး အဝဲန့ၣ် သုးခိၣ်ကျၢၢ်ဘိမၠါလၢအကဲဝဲဒၣ် KNLC လီၤန့ၣ်န့ၣ် အဝဲပာ်ဖှိၣ်ထီၣ်မၤတၢ်အိၣ်ဖှိၣ်လီၤန့ၣ် အဝဲသ့ၣ်ဖျိးသ့ဝဲဒၣ် အဝဲ KNLC လီၤန့ၣ် KNUF KNUF ဒီးလၢခံလီၤန့ၣ် အဝဲသ့ၣ် ဝဲအၢၣ်လီၤလိာ်သးလၢကတြူၢ်ဝဲဒၣ် KNUF ဒုးအိၣ်ထီၣ် ဒုးအိၣ်ထီၣ်ဒီး KNU အဃိန့ၣ်ဒီး KNU န့ၣ် ပှၤတနီၤနီၤဒီး အကဲဝဲဒၣ်အတတဲဝဲဒၣ်လၢ အဝဲန့ၣ် ဘၣ်မၤလီၤမၢ်မတၤလၢ ယကသ့ၣ်ညါဝဲ အလီၤမၢ်တမီၢ်ဘၣ်, စးထီၣ်လၢတီအူန့ၣ် အဝဲန့ၣ် အဝဲန့ၣ် ကီၢ်သူလ့ၤပဒိၣ်အိၣ်ထီၣ်န့ၣ်န့ၣ် ပဟဲတုၤလၢ 70 အတီအတွင်းမးန့ၣ်လီၤဒီး အဝဲက့ၤအိၣ်ထီၣ်ဒၣ်က့ၤမး, အကဲဝဲန့ၣ် အဝဲအတၢ်ကတိၤအဆဲးန့ၣ်အိၣ်ဒ်န့ၣ်, ဒီးပမ့ၢ်တဲဒၣ်လၢန့ၣ် 74 လီၤန့ၣ် တၢ်မၤက့ၤ Congress ဖဲပဟံၣ်လူၢ်န့ၣ်, လီၤန့ၣ် တၢ်ဖဲ Congress တၢ်ဆၢတဲာ်အဝဲန့ၣ် ဖဲန့ၣ်လီၤန့ၣ် အကဲဝဲဒၣ် ဘၣ်လဲၣ်န့ၣ် ဖဲန့ၣ်လီၤန့ၣ် ဝဲန့ၣ် တၢ်ဆၢတဲာ်အိၣ်ဝဲဒၣ်လၢတၢ်ကမၤဂ့ၤထီၣ်ကီၢ်သူလ့ၤအတၢ်ပၢတၢ်ပြးလီၤန့ၣ် အသုးမုၢ်သံၣ်ဘိတၢ်ဒုးတၢ်ယၤလီၤန့ၣ် ဝဲသုးက့ကိးဘ့ၣ်ဒဲးန့ၣ် ပှၤဟ့ၣ်လီၤဝဲဒၣ်လၢကဘၣ်မၤထီၣ်သုးကျိၤသ့ၣ်တဖၣ်န့ၣ်နီၤ, မၤအါထီၣ်သုးလီၤ မၤအါထီၣ်သုးကျိၤသ့ၣ်မတၤန့ၣ် အဒိန့ၣ် ပဟ့ၣ်ဒိလၢပဝဲဒၣ်ပအိၣ်လၢသုးက့နွံ ပသ့ၣ်ညါတခါန့ၣ် သုးကျိၤလၢညါန့ၣ်အိၣ် ဝဲတအိၣ်ဘၣ်လီၤန့ၣ် ဖဲန့ၣ်အခါန့ၣ် သုးရ့ၣ်အီၤဒီးအိၣ်တအါဘၣ်လီၤန့ၣ် သုးက့ခိၣ်န့ၣ်လဲၤ ဖဲဝဲန့ၣ် ပှၤလဲၤ Congress ဖဲပဟံၣ်လူၢ်ဝံၤလီၤ ဟဲက့ၤလီၤန့ၣ် ဒုးအိၣ်ထီၣ်ဝဲ လၢညါန့ၣ် အိၣ်သုးရ့ၣ် 19 ဒီး 20 လီၤ, ဒုးအိၣ်ထီၣ် 21, 22, 23 ဒီးလၢခံန့ၣ် တုၤလၢ 24 ညါ သုးကျိၤသ့ၣ် သုးကျိၤတၢ ခံ သၢ လွံၢ် အကဲအိၣ်ဝဲဒ်န့ၣ်မး လီၤ တၢ်ဒုးတၢ်ယၤန့ၣ် ဆူထီၣ်လီၤန့ၣ် လၢတြဲၤသ့ၣ်တဖၣ်န့ၣ် အိးထီၣ်မး အကဲဝဲဒၣ် ကီၢ်ဆၢတြဲၤန့ၣ် စးထီၣ်လၢသုးက့ဃုလၢဖလူ ဝဲလီၤန့ၣ် ဟဲက့ၤလီၤတဆီဆီလၢဝဲကီၢ်မူရၢ် ဟဲက့ၤလီၤလၢ မဲၢ်လး မီဖိက့ၣ် မဲၢ်လးဒ်တၢ်တအိးထီၣ်ဝဲ လၢမဲၢ်လးဖီလာ်လၢမီၢ်ကြဲးသ့ၣ်မနုၤသ့ၣ် အကဲဝဲ လီၤန့ၣ် လၢယ့ၣ်ကၠီၤသ့ၣ်မနုၤသ့ၣ်လီၤန့ၣ် အကဲမဲၢ်သဝီလီၤန့ၣ် လၢသုးရ့ၣ် 20 သီၣ်လဲၤထၣ်သ့ၣ်မနုၤသ့ၣ် လဲၤထီၣ်လၢကၠီၤထၣ်သ့ၣ် အကဲဝဲ ကီၢ်သူလ့ၤန့ၣ် အက့ဟဲနုာ်လီၤန့ၣ် အကဲဝဲဒၣ် စးထီၣ်လီၤန့ၣ်န့ၣ် တၢ်ဆၢတဲာ်ဝဲဒၣ်လၢ အဝဲသ့ၣ်က့ၤသူၣ်ထီၣ်ဝဲဒၣ် အဝဲန့ၣ် အဝဲၤလီၢ်ခိၣ်သ့ၣ်ဖဲမၤနၢၤပျီက့ၤရှင်းထီၣ်တၢ်လီၢ်လီၤန့ၣ် အဝဲ ပတဲမၤသကိးတၢ်ဒီး ဖဲန့ၣ်အခါန့ၣ် ကီၢ်ခိၣ်မါဘၣ်စၢ်န့ၣ် ဖဲ 70 န့ၣ် အဝဲသ့ၣ်အမၤတၢ်အၢၣ်လီၤတခါလၢကလုာ်ဒူၣ်ဖိတၢ်မၤသကိးတၢ်န့ၣ် အိၣ်တခါန့ၣ်လီၤန့ၣ် ဖဲန့ၣ်န့ၣ် အဝဲဖဲမၤနၢၤပျီန့ၣ် တၢ်ဒုးအိၣ်ထီၣ်ဝဲဒၣ်ထံရူၢ်ကီၢ်သဲးတၢ်မၤလိသုးတၢ်မၤလိလီၤန့ၣ် ကလုာ်ဒူၣ်ဖိအဂၤသ့ၣ်တဖၣ် ကၢ်သိးအဝဲ ရခၢၣ် ကခ့ၣ် လီၤန့ၣ် ရှမ်း ဝံၤလီၤန့ၣ် ကရ့ၣ်နံၣ် ဒီးပှၤကညီသ့ၣ်ထီၣ်တၢ်မၤလိဖဲန့ၣ်မး အကဲဝဲတၢ်သ့ၣ်တဖၣ်န့ၣ် တၢ်ဆီတလဲအိၣ်ထီၣ်က့ၤယါန့ၣ်မး ဘၣ်ဃးလၢ ထံထၣ်စွ့ဒီးပကိယိမးတပျိၤလံ ဟဲက့ၤထီၣ်လၢ ထံတၢ်စွ့န့ၣ် ပကိယိတပျိၤဒံးဘၣ် အကဲက့ၤထီၣ်ဆိသုးခိၣ်သးစ့တဒူၣ်လီၤ ဖဲ 70 အဝဲတီတွ့န့ၣ် 70 ဘျဲၣ်န့ၣ် အကဲဝဲ အဝဲန့ၣ် ကဲမ့ၢ်န့ၣ် 70 န့ၣ် ဖဲန့ၣ် အဝဲဖုမၤဘၣ်စၢ်န့ၣ် အကဲထီၣ်ဝဲဒၣ်ကရၢခိၣ်နီၤ ပကတဲသ့မးနီၤ အဝဲ ပမ့ၢ်နကဲခံဂၤတဂၤ ဒီးအလီၢ်ခံဒီး ဖဲန့ၣ် ပက့ၤဖးတၢ်စံၣ်စိၤတဲစိၤတနီၤန့ၣ် ဖု မၤဘၣ်စၢ်န့ၣ် ဘၣ်မနုၤဃိအဘၣ်အိၣ်ဘှံးက့ၤလဲၣ် ဒီးလီၢ်ခံဒီး ဘူးမၠးန့ၢ်ဂ့ၤ တၢ်စိတၢ်ကမီၤဒ်လဲၣ်ဒီး အဝဲန့ၣ် စးထီၣ်သုးကျဲၤရဲၣ်ကျဲၤထီၣ်ကဒီး တၢ်ပၢတၢ်ပြးမ့ၢ်ဂ့ၤ, ဒီးတၢ်ဖံးတၢ်မၤသ့ၣ်တဖၣ်န့ၣ် ဆီဒီးရဲၣ်လီၤမၤဘၣ်ထီၣ်ဒီးဝဲ, ဖဲမုၢ်ဂီၤန့ၣ် တဲန့ၣ်ပၣ်ဃုာ်လံ ဘၣ်ဆၣ်သနာ်က့ ဖဲန့ၣ် တၢ်ဘၢၣ်စၢၤန့ၣ် တတုၤလၢ Congress ဘၣ်ဒီး အဝဲသ့ၣ်န့ၣ် တၢ်စိတၢ်ကမီၤန့ၣ် ဆီတလဲထီၣ်အသးဖဲန့ၣ် အိၣ်ဒီးတတီၤဖိစ့ၢ်ကီး. အကဲဝဲဒ်မး, အဝဲ 74 န့ၣ် ပှၤကိး Congress ပဟံၣ်လူၢ်မး, လီၤတၢ်ဃုထၢန့ၣ်လီၤန့ၣ် ပှၤဒီးမတၤကန့ၢ်မတၤတသ့ၣ်ညါ နာ်က့ပှၤန့ၢ်န့ၣ် ကီၢ်ခိၣ်မါမၤစၢၤလီၤမး, ပှၤမၤစၢၤန့ၣ်လီၤန့ၣ် သုးခိၣ်ကျၢၢ်ဘိမၠးန့ၣ် အကဲထီၣ်ဝဲဒၣ်ကရၢခိၣ်ခံ, လီၤန့ၣ် နဲၣ်ရွဲၣ်န့ၣ် မ့ၢ်ဝဲဒၣ် အဝဲန့ၣ် scholar အဝဲန့ၣ် ပတဲလၢ အဝဲန့ၣ် ဘူၣ်သၣ်အီၤန့ၣ် အဝဲန့ၣ် ကီၢ်ခိၣ်ခံဒီးလၢခံနၤန့ၣ် ဖဲတဂၤန့ၣ် အကဲနဲၣ်ရွဲၣ်ခိၣ်ကျၢၢ်လီၤန့ၣ် သုးခိၣ်ကျၢၢ်မါမါသ့ၣ်မတၤသ့ၣ်မး, အကဲဝဲဒၣ် အဝဲသ့ၣ်န့ၣ် နဲၣ်ရွဲၣ်နဲၣ်ရွဲၣ်တဃဲၤ ကဲထီၣ်အသးကန့ၣ်, ဘျီန့ၣ်န့ၣ် ဖဲန့ၣ်ခါန့ၣ်န့ၣ် အဝဲဖဲ 74 ဒီးနီၤ, 75 ဘျီန့ၣ် အဝဲ 76 ဘျီန့ၣ် ကဲဝဲ အဝဲန့ၣ် ကီၢ်ခိၣ်မါမၤစၢၤန့ၣ် ဖဲအထီၣ်န့ၣ် ဖဲလါ January အပူၤလီၤ, အကဲဝဲတၢ်ကွဲးအပူၤန့ၣ် အိၣ်ဝဲကန့ၣ်လီၤန့ၣ် အကဲဝဲဒၣ် အတၢ်အိၣ်ဆူၣ်ချ့တဘၣ်ဂီၢ်ဘၣ်လီၤဒီး အဝဲဃ့အိၣ်ဘှံးလီၤန့ၣ်ဒီး အဝဲန့ၣ် သုးခိၣ်ကျၢၢ်ဘိမၠးန့ၣ် ထီၣ်လၢ အဝဲန့ၣ်ကီၢ်ခိၣ် လီၤန့ၣ်ဒီး ပတဲလၢန့ၣ် ပဒိၣ်သးဘ့ၣ် အဝဲန့ၣ် ဖိလါသ့ၣ်အပၢ်မး အကဲဝဲသုးခိၣ်တၢ်မျၢ်ထူအပၢ်န့ၣ် အဝဲကဲထီၣ်ကီၢ်ခိၣ်ခံမး ဖီၣ်ဃုာ်ဝဲဒၣ်ဒီး အဝဲန့ၣ် သ့ၣ်ပှၢ်ဝဲၤကျိၤမး ထံၣ်ဘၣ်တနီၤကွဲးဝဲဒၣ်လၢဘၣ်ဃးလၢ အခီပညီန့ၣ် ဘိမၠးတဲဝဲဒၣ်လၢ တၢ်အိၣ်ဖှိၣ်ပူၤန့ၣ် ပယိၣ်မီၤတဲဒၣ်အနၢ်ဝဲတပၢၢ်လီၤဒီး ကဃ့အိၣ်ဘှံးလီၤဒီး သုမၤဘၣ်စးထံၣ်ဝဲလၢပှၤန့ၣ်မ့ၢ်ဃ့အိၣ်ဘှံးဒီး ကဲထီၣ်တၢ်လီၤဖးန့ၣ် အဝဲဃ့အိၣ်ဘှံးက့ၤယၤန့ၣ် ဖးဘၣ်ယၤ ယတဖးဘၣ်ဘၣ် နာ်က့ အကဲဝဲတၢ်ယတဲ အဝဲန့ၣ် အကဲဝဲလၢတၢ်စ့ လၢဝဲဖုစကီၤလၢတီတၢ်ကွဲးဒုးတပာ်ဘၣ်မး အကဲဝဲယၤန့ၣ် အိၣ်ဝဲကန့ၣ် နာ်က့ဒီးဖဲန့ၣ် တၢ်လီၤဆီတထံၣ်န့ၣ် ဖဲန့ၣ်န့ၣ် နတဲယၤမ့ၢ်ကန့ၣ် ထံတၢ်စိန့ၣ် ပျိးလံန့ၣ် အကဲဝဲန့ၣ် ဖဲန့ၣ်န့ၣ် အတပျိးဒံးဘၣ် နာ်က့သုးခိၣ်ကျၢၢ်မၠၣ်မီၤန့ၣ် အဝဲသ့ၣ်န့ၣ် ဟဲက့ၤထီၣ်လၢ အဝဲန့ၣ် ဟဲက့ၤထီၣ်လၢထံတၢ်စိန့ၣ် ဟဲက့ၤဒီးပှၤကညီ 100 ဘျဲၣ်က့ၤ 74 ဖဲန့ၣ် ကဘၣ်န့ၣ်လီၤ လီၤဟဲက့ၤလီၤန့ၣ် အမၤတၢ်အိၣ်ဖှိၣ်ဒ်လၢဝဲန့ၣ် ဝဲန့ၣ် မုၢ်တြီၢ်ကီၢ်ရ့ၣ်လၢဝဲန့ၣ် ပတဲလဲၣ်န့ၣ် လၢဒူတၢ်ဃ့တပၤန့ၣ် အမၤတၢ် အဝဲတၢ်အိၣ်ဖှိၣ်ဒ်လီၤ တထံၣ်လိာ်သးဂ့ၤဒီး အဝဲန့ၣ် ခ့နံၣ်ခိၣ်နၢ်ဘျီန့ၣ် အက့ၤမၤတၢ်ဃူတၢ်ဖိး လီၤန့ၣ် 76 န့ၣ်လီၤ 76 န့ၣ်လီၤန့ၣ် အဝဲသ့ၣ်န့ၣ် တြူၢ်က့ၤဝဲဒၣ် KNUP လီၤန့ၣ် ခဲလၢာ်န့ၣ် အမၤက့ၤ ဒုးအိၣ်ထီၣ် အဝဲန့ၣ် မၤသကိးက့ၤတၢ်လၢ KNU တခါဃီအတၢ်ကရၢကရိအဖီလာ်မး အကဲဝဲန့ၣ် KNU န့ၣ် အဂံၢ်ဘါက့ၤပှဲၤတုၤက့ၤဖဲ စးထီၣ်ဖဲန့ၣ် ဝံၤလီၢ်ခံဒီး မ့မ့ၢ် KNLA ဃီန့ၣ် ဟဲအိၣ်ထီၣ်ကဒါက့ၤတၢ်ဆၢကတီၢ်ဖဲလဲၣ်. KNLA န့ၣ် လၢအဝဲသုးခိၣ်ကျၢၢ်ဘိမၠၣ်န့ၣ် အဝဲကိးဝဲဒၣ် ဝဲမတၤလဲၣ် အဝဲန့ၣ် မုၢ်ထီၣ်ကီၢ်ခီတၢ်အိၣ်ဖှိၣ်ဖဲ 1966 န့ၣ် အိးထီၣ်ဝဲ KNLC န့ၣ် ဖဲန့ၣ်ပာ်ဝဲဒၣ်ဖုကစၢၢ်ဒိၣ်သ့ၣ်နီၤ အဝဲန့ၣ်လီၤန့ၣ် ပဒိၣ်သးဘံၣ်သ့ၣ်ဝံၤလီၤ ဝဲန့ၣ် ပှၤတဖၣ်န့ၣ်ဒီးပာ်လီၤန့ၣ် လၢခံလီၤန့ၣ် အဝဲသ့ၣ်ဒုးအိးထီၣ်ဝဲဒၣ် ပှၤတၢ်ပၢတၢ်ပြးန့ၣ် KNLC လီၤန့ၣ် သုးန့ၣ် KNLA မး အိၣ်ဝဲဒ်န့ၣ်မး အိၣ်ဝဲတုၤလၢမုၢ်မဆါန့ၣ် အဃိန့ၣ်ဒီး ပမ့ၢ်တဲဒ်လဲၣ်လဲၣ်န့ၣ် ပမ့ၢ်တဲဒ်လဲၣ်လဲၣ်န့ၣ် အကဲဝဲပှၤဒုးအိၣ်ထီၣ်ကဒါက့ၤ KNU န့ၣ် အဝဲန့ၣ် found က့ၤဝဲန့ၣ် ပှၤ reform န့ၣ် အဝဲကီၢ်ခိၣ်ဘိမၠၣ်ပာ် ဝံၤလီၤန့ၣ် ပမ့ၢ် ပှၤလၢအဝဲန့ၣ် အကမၤထံၣ်လၢ KNLA န့ၣ် အကဲတဂ့ၤဘၣ်န့ၣ် အကဲဝဲန့ၣ် အဘၣ်အကြၢးသ့ၣ်ညါတခါန့ၣ် KNA န့ၣ် ဝဲ found ထီၣ်န့ၣ် ဝဲန့ၣ် သုးခိၣ်ကျၢၢ်ဘိမၠၣ် အဃိန့ၣ်ဒီး အဝဲအိၣ်ဝဲဒ်န့ၣ်မး သုးခိၣ်ကျၢၢ်ဘိမၠၣ်န့ၣ် reform ဝဲဒၣ် KNU န့ၣ် found ထီၣ်ဝဲဒၣ် KNLA မ့ၢ်တဲနၢ်ပၢၢ်ညီန့ၣ် အိၣ်လၢ ကီၢ်သူလ့ၤသုးမုၢ်ဒိၣ် KF ဒီးလီၢ်ခံဒီးတဆီတဆီဟဲက့ၤလီၤ ကဲထီၣ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မုၢ်ဒိၣ် အိၣ်ဝဲဒ်န့ၣ် အဝဲန့ၣ်တုၤဝဲဒၣ်လၢ 76 76 နီၤ 76 ဒီး 77 ဒီး 78 ဖဲတၢ်ဘၢၣ်စၢၤသ့ၣ်တဖၣ်န့ၣ်မး ဖဲန့ၣ် ထံထၣ်စွ့တပၤဒီး ပမ့ၢ်က့ၤကွၢ်န့ၣ် တၢ်ဟူးတၢ်ဂဲၤတန့ၢ်လၢၤဘၣ် ဒီးလၢ မုၢ်ထီၣ်တခီန့ၣ် အတၢ်ဂံၢ်ဆူၣ်အိၣ်ထီၣ်တုၤလၢပကတဲလၢ တၢ်ဒုးတၢ်ယၤန့ၣ် အလဲၤဝဲအပတီၢ်တုၤလၢထီၣ်ဒုးမတၤဒုးသ့ၣ်တဖၣ်လဲၣ်ဒီး အတၢ်မၤနၢၤအိၣ်ဆံးအါလဲၣ်ဒီး လၢအတၢ်ဂ့ၤထီၣ်ဝါထီၣ်လၢကီၢ်သူလ့ၤ ဒီတဘ့ၣ်အတိုင်းအတာန့ၣ် တချုးလၢပတဲဒ်လဲၣ် အဝဲဟိ တၢ်တဂုၤထီၣ်ပသီထီၣ်န့ၣ် တၢ်နးတၢ်ဖှီၣ်ဘၣ်လၢ 74 န့ၣ် ပယီၤမၤဖၠးလ့ဖၠးအကံကဲလီၤ ဒုးထီၣ်ဒုးကီၢ်သူလ့ၤ ပတဲန့ၣ် အဝဲန့ၣ်ဖးအါညါနၤ လီၤသုးက့ခံ သုးက့တၢ သုးက့သၢန့ၣ်န့ၣ် ဘၣ်ဒိဖးဆါညါ အဝဲန့ၣ် 75 န့ၣ် ပယီၤစးထီၣ်မၤကဒါလၢမုၢ်ထီၣ်တပၤနီၤ 74 လံ 74 လၢစးထီၣ်မၤလၢမုၢ်ထီၣ်တပၤလံလီၤန့ၣ် အဝဲန့ၣ် အမၤဝဲဖၠးယံာ်လ့ဖၠး က့ညါဝဲမၤစၢၤလီၤ ဝံၤလီၤန့ၣ် အဝဲန့ၣ် ပတဲလဲၣ်န့ၣ် အဝဲထံၣ်ပှၤ ကမျၢၢ်ဒူဖိသဝီဖိသ့ၣ်ခးသဝဲဒွဲၣ်အူဝဲန့ၣ်န့ၣ် မၤဝဲပျ့မးက့ၤ အကဲဝဲအိၣ်ဝဲဒ်န့ၣ် ဒီးပမ့ၢ်တဲန့ၣ် သုးက့တနီၤနီၤန့ၣ် ဖးနးညါ သုးက့သၢဒီး အဝဲန့ၣ် သုးက့ခံဒီး သုးက့ တၢ်တဲန့ၣ် အကဲဖးနၤယၤ လၢသုးက့ 7 သုးက့ 6 ဒီးကိညၢ်တစဲးမး, အကဲအိၣ်ဝဲအပတီၢ်ထဲန့ၣ်ညါ, ဒီးပတဲန့ၣ် အဝဲန့ၣ် တၢ်နးတၢ်ဖှီၣ်ဟဲတုၤမ့ၢ်ယၤ, တၢ်က့ဒီးဖဲန့ၣ်ဝံၤအလီၢ်ခံလီၤန့ၣ်န့ၣ် တြဲၤကီၢ်ဆၢရဲၣ်န့ၣ် ဒိၣ်ထီၣ်ထီထီၣ်န့ၣ် က့န့ၣ် အဝဲန့ၣ်ဟဲနုာ်လီၤဟူဟူလီၤသ့ၣ် တၢ်ဖံးတၢ်မၤသ့ၣ်တဖၣ်မၤဝဲသ့ၣ်, အကဲလီၤန့ၣ် ဒိၣ်ထီၣ်ထီလီၤန့ၣ် အကဲသုးကျိၤဖးဒိၣ်သ့ၣ်တဖၣ်အိၣ်ထီၣ်ဘျီန့ၣ် အကဲဝဲ တၢ်ဒုးဖးဒိၣ်သ့ၣ်တဖၣ်န့ၣ်အိၣ်ထီၣ်လီၤနီၤ, အကဲဝဲဒၣ်လီၤန့ၣ် အကဲဝဲဒၣ်မ့မ့ၢ်လၢသုးက့ 7 သုးက့ 6 ဟီၣ်ကဝီၤန့ၣ် ပယီၤန့ၣ်အိၣ်က့ၤလၢ ခၣ်စံၣ် ကီၢ်သူလ့ၤန့ၣ် အိၣ်က့ၤလၢဝဲတၢ်စံၣ်လံမး အကဲဝဲအိၣ်ဝဲယဲန့ၣ်မး. ကဲ နနီၣ်ဘၣ်ဒဲးလၢပှၤလဲက့ၤက့လၢကီၢ်ပယီၤ ခီဖျိကီၢ်သူလ့ၤအစ့အါထီၣ်ဒီးကီၢ်ပယီၤလဲက့ၤက့န့ၣ် ဖဲ 70 ဘျဲၣ်တီၢ်လၢ 80 ဘျဲၣ် လၢ 80 ဘျဲၣ်ဟီန့ၣ် ပတဟဲဒံးဘၣ်ဝဲန့ၣ် နာ်က့န့ၣ်တဲန့ၣ်လၢ 70 ဘျဲၣ်ဒီး 80 အဘၢၣ်စၢၤန့ၣ် ဝဲန့ၣ် ပတဲလၢန့ၣ် ပယီၤန့ၣ် အဝဲန့ၣ် မၤတၢ်ဒုးလၢဟီၣ်ကဝီၤန့ၣ် ဖးဆူၣ်ညါ, တုၤဒၣ်လဲာ်န့ၣ် လၢယနီၢ်ဆံးခါန့ၣ်လၢယသဝီန့ၣ် ထံၣ်လၢယဝဲန့ၣ် ယလဲၤလၢယမုၢ်ဂၤလၢစံာ်ပူၤန့ၣ် ထံၣ်လၢကဘီယူၤဟဲယဲၢ်ဘ့ၣ်ဒီး ဟဲယူၤဘိးဘိးဒံး တကၠိဖိဘၣ်ဒီးမုၢ်ဆ့ၣ်ခိၣ်ကစၢၢ်န့ၣ် လၢရှုံးက့ၤဘၣ်န့ၣ်မး ဝဲပိာ်ဖးထီၣ်န့ၣ် ပလီၢ်ဒုးပနီၢ်ဆံးပှၤတဲယၤ တၢ်ဒူၣ်န့ၣ်ကလဲၤခးကီၢ်သူလ့ၤသုးကျိၤဖးဒိၣ်နၤ, နာ်က့အဒုးဘၣ်ဒီးမုၢ်ဆ့ၣ်ခိၣ်ကစၢၢ်န့ၣ် လီၤတဲာ်ဘျ့ ဖဲ 75 န့ၣ် ပှၤဟဲခးမၠၣ်ဝတံၤလီၤ ပှၤလဲၤခးဝဲဒၣ် 74 ဟီ မၠၣ်ဝတံၤ 74 နီၤ 74 75 ဖဲန့ၣ် ပှၤလဲၤခးဒီး ဘူကဲး ဘူကၠီ ဖုကၠီ ဖုကၠီ ဖုကၠီဘျီန့ၣ် ဖဲန့ၣ်ကဘီယူၤဟဲ အဝဲတၢ်တကတီၢ်ဃီဖဲန့ၣ် တၢ်တကတီၢ်ဃီဖဲန့ၣ်လီၤ လဲၤခးပှၤဟဲက့ၤန့ၣ်လီၤ. ဒီးနသးတဲဘၣ်ဖဲန့ၣ်လၢခီပညီန့ၣ် အကဲဝဲပကတဲလဲၣ်လၢ တၢ်ပာ်ဖှိၣ်လိာ်သးအိၣ်လံနာ်က့ အဝဲ ဘၣ်မနုၤဃိလၢဘိးမၠးန့ၣ် ဘၣ်ပျဲလီၤပှၤလဲၤခးဒီးဘိးကဲးလဲၣ်. အကဲဟီန့ၣ် အကဲဝဲန့ၣ် ဖုကၠီန့ၣ်ဟီန့ၣ် အကဲဝဲဒၣ်လၢ KNU ဖံမး KNU ဖံလီၤန့ၣ် ဘိးရှါဘဲအံၤဒီးဖုကၠီသ့ၣ်န့ၣ် ဒီးဖဲန့ၣ်ခါန့ၣ်န့ၣ် ဘၣ်လၢန့ၣ် သုးခိၣ်ကျၢၢ် အဝဲမၠၣ်မီၤသ့ၣ်န့ၣ် အဝဲဒီးဖီၣ်လိာ်သးစုဒီးအဝဲန့ၣ် ပမ့ၢ်တဲန့ၣ် တယိးသ့ဒံး KNU ဖံဘၣ် ဒီးဖုကၠီဒီးအဝဲန့ၣ် မၤလၢ ဒုတိယလမ်းစဉ် လီၤ အကဲဝဲဒၣ် အဝဲန့ၣ်ဟိ ပတဲလၢန့ၣ် အဝဲ ပမ့ၢ်တဲဒီး အကဲဝဲဒၣ်ထီၣ်ရှ့ၣ်ဒီး အဝဲဒီး အဝဲ KNU ဒုတိယလမ်းစဉ် လီၤ အကဲဝဲဒီး အကဲ KNU ဖံမး KNU ဖံဒီးအဃိန့ၣ်ဒီး ပတဲလၢန့ၣ် အဝဲ သုးခိၣ်ကျၢၢ်ဘိးမၠးန့ၣ် ပှၤလဲၤစးထီၣ်ဝဲပှၤဟဲခးဝဲဒၣ်အဝဲမၠၣ်ဝတံၤဝံၤန့ၣ်ဒီး ထုးက့ၤပှၤညီခဲလၢာ်လီၤ မ့ၢ်ဝဲလဲၤခး အဝဲန့ၣ်သုးခိၣ်ကၠီမး ယန့ၣ် အကဲဝဲန့ၣ် တၢ်ဘံဘူၣ်လၢတၢ်စုကဝဲၤတၢ်ဒုးန့ၣ် အိၣ်ဒံးဖဲန့ၣ်တထံၣ်ဒံး အန့ၣ်မၠၣ်ဝတံၤအီၤန့ၣ် ပှၤဟဲခးဝံၤသီသီလီၤလီၤဒီး ပဘၣ်လဲၤဒၣ်ရဲၣ်ခးဝဲဒၣ်ဖု အဝဲန့ၣ်သုးခိၣ်ကၠီမး ယန့ၣ်မး. ကဲဖဲန့ၣ်ဝံၤလီၤန့ၣ် ပကတဲလၢ တၢ်အ့ၣ်လိာ်ဆိးက့လိာ်ဒုးလၢ ကညီတၢ်ပၢၢ်ဆၢပူၤန့ၣ် လီၤမၢ်ညီဖးဒိၣ်ညီတအိၣ်ညီ စးထီၣ်ဖဲတၢ်ခးဖုကၠီ ဝံၤအလီၢ်ခံ အဝဲန့ၣ်သုးခိၣ်ကၠီန့ၣ်အီၤန့ၣ် ဟဲက့ၤမၤသကိးဝဲဒၣ်ဒီး KNU ဘျီန့ၣ်လီၤန့ၣ် ဖဲန့ၣ်ဘၣ်ဃးတၢ်ဒုးတၢ်ယၤလၢ အဝဲန့ၣ်ပတဲလၢန့ၣ် ဝဲ ကညီတၢ်ပၢၢ်ဆၢအပူၤန့ၣ် ဝဲလၢကဒဲကဒဲတၢ်ဘၣ်ဂံၢ်ဂူာ်န့ၣ် တအိၣ်လၢၤဘၣ်မး ပတဲသ့လီၤ. ဒီးဖဲန့ၣ် နာ်က့အီၤဒီး ဖဲန့ၣ် ပယီၤနာ်က့ စးထီၣ်ကူၣ်ထီၣ်ကျဲလံ 1977 န့ၣ် စးထီၣ်ခးကီၢ်မူရၣ် လၢညါန့ၣ် ပကိးလၢအဝဲန့ၣ် ကီၢ်မူရၣ်သ့ၣ်မတၤတၢ်လီၢ် နနီၢ်အူအီၤန့ၣ် ပှၤကိးဝါခါမံလီၤ ဝါခါမံလီၤန့ၣ် အကဲဝံၤလီၤန့ၣ် ပှၤလဲၤ အကဲဝဲဒၣ် တၢ်ဒုးဖးဒိၣ်ကဲထီၣ်အံၤဖဲန့ၣ်တဝီမး အကဲန့ၣ် 77 အကဲလီၤ 78 79 တုၤလၢ 80 လီၤန့ၣ် တၢ်ဒုးဖးဒိၣ်ကဲထီၣ်တဝီဒံး အဝဲန့ၣ် ဒုၣ်ဒါစးထီၣ်က့ၤ ထီၣ်ဝဲဒၣ်မဲာ်သဝီတြဲၤအဆိကတၢၢ်မး 80 န့ၣ်. ဒီးပမ့ၢ်က့ၤကွၢ်စ့ၢ်ကီးဖဲန့ၣ်လၢ ဒဝဲၢ်တပၤ လၢသုးက့လွံၢ်တပၤန့ၣ် တၢ်အိးထီၣ်က့ၤသုးက့လွံၢ်ဒီး တၢ်အိးထီၣ် ဒဝဲၢ်ကီၢ်ရ့ၣ်န့ၣ် ဖဲန့ၣ်လၢန့ၣ် ပှၤအိးထီၣ်သုးရ့ၣ်မနုၤသ့ၣ်အိၣ်ယၤ အိးထီၣ်သုးရ့ၣ် အဝဲန့ၣ် ဘျံးဒဝဲၢ်ကီၢ်ရ့ၣ်န့ၣ် သုးရ့ၣ်လၢညါအိၣ်တရ့ၣ်လီၤ သုးရ့ၣ် 10 လီၤမး သုးခိၣ်လ့ဝဲဖီၣ်လၢခံမး တၢ်အိးထီၣ်ကဒါက့ၤ ကီၢ်ရ့ၣ်တဖၣ်ဒီးလီၤ တၢ်အိးထီၣ်သုးက့လီၤန့ၣ် သုးခိၣ်လ့ဝဲဖီၣ် ဒီးပမ့ၢ်တဲဖုၣ်န့ၣ် ဖဲန့ၣ် အဝဲန့ၣ် တၢ်ဘၢၣ်စၢၤန့ၣ် ပြဿနာထီၣ်တဘျီဒံး အဝဲ 70 ဘျဲၣ်န့ၣ် ဦးနုသ့ၣ်ဟဲထီၣ်ဘျီယၤ အဝဲမၤထီၣ်ဝဲဒၣ် အဝဲန့ၣ် အဝဲ ပြည်သူ့ပြည်ချစ်ပါတီ လီၤအိၣ်ထီၣ်ဒီးစုကဝဲၤလီၤ န့ၣ်ဒီးတၢ်မၤစၢၤလၢ အမဲရကၤဒံး လီၤအတၢ်စုကဝဲၤန့ၣ် နီၣ်ဟ့ၣ်လီၤဒီးပှၤကညီဒံး ဘၣ်လၢန့ၣ် ဖဲန့ၣ်ခါန့ၣ် ပှၤကညီန့ၣ် အမၤတၢ်ဒီးကလုာ်ဒူၣ်ဖိတကးဘၣ် မၤတၢ်ဒီး အဝဲန့ၣ် ပြည်သူ့ပြည်ချစ်ပါတီ ဒံး နာ်က့ဒီးပယီၤ အဝဲန့ၣ် ဦးနုအပှၤဒူၣ်န့ၣ်န့ၣ် လၢအဝဲန့ၣ် ပတဲလဲၣ် နၢ်ဒၣ် တၢ်ပၢၢ်ဒီးသုးက့လွံၢ်ဒီးသုးက့ဃုအဘၢၣ်စၢၤန့ၣ် အဝဲသ့ၣ်ဟံးန့ၢ်တၢ်လီၢ်ဖဲန့ၣ်လီၤ. ကၢ်သိးပှၤကညီလၢညါမၤဝဲလၢတ့လ့ၣ် အဝဲ antimony mine တၢ်မၤသ့ၣ်န့ၣ် အဝဲသ့ၣ်ဟံးဝဲလီၤဒီး အဝဲန့ၣ် တၢ်လၢ ပာ်ကဲဝဲလၢတၢ်တဲဝဲဒၣ်တၢ်ဝဲန့ၣ် တမ့ၢ်ကီၢ်သူလ့ၤတၢ်ပၢဘၣ်မး အကဲတမ့ၢ်အဃိန့ၣ်ဒီး လၢခံလီၤပှၤကညီန့ၣ် အဝဲလဲၤခးဝဲဒၣ်ဖဲန့ၣ် ပမ့ၢ်တဲန့ၣ် ပှၤကညီဒီး အဝဲန့ၣ် ပယီၤ ဦးနု ဦးနုပါတီတၢ်ဘံၣ်တဘုၣ်န့ၣ် အဝဲပယီၤ ပတဲလၢန့ၣ် အသုးခိၣ်ကျၢၢ်လၢ ရဲဘော်သုံးကျိုင်းဝ့ၢ် ဘိလ့ၣ်ယၤန့ၣ် ဒ်န့ၣ် အကဲဒါ အဝဲန့ၣ် ကဲဝဲလီၤန့ၣ် လၢခံလီၤန့ၣ် ပယီၤသ့ၣ်တဖၣ်န့ၣ် အဝဲန့ၣ်သုးလီၤက့ၤအသးလၢမူတီၤသ့ၣ်မတၤသ့ၣ်လီၤန့ၣ် အကဲပှၤကညီပၢကဒါအံၤမး. အဘၣ်လၢ 70 ယၤလဲၣ်. အကဲဝဲဒၣ် 74 ဖဲန့ၣ်ယ့ၣ်လီၤ. နာ်က့ဖဲန့ၣ်န့ၣ် ပှၤဆှၢဝဲဒၣ် 74 ဧါန့ၣ် 72 ဧါ ယတိၢ်နီၣ်တန့ၢ်ဘၣ်. တၢ်ယသ့ၣ်ညါန့ၣ် လၢသုးက့နွံန့ၣ် ပှၤဆှၢဝဲဒၣ်တၢ်ခွဲတခွဲ, အဝဲန့ၣ် အဝဲသုးခိၣ်ဖးချိၣ်, သုးက့ဃုန့ၣ် ပှၤဆှၢတၢ်ခွဲတခွဲက့ၤ, အဝဲသုးခိၣ်စၢ်မံၣ်, လၢသုးက့တၢန့ၣ် ပှၤဆှၢသုးက့ အဝဲန့ၣ်တၢ်ခွဲတခွဲက့ၤ, လီၤ 101 ပှၤန့ၣ် 101 န့ၣ် အဝဲဟိအသုးဒ့န့ၣ် လဲၤတဒ့က့ၤ, အဝဲသုးခိၣ်လၢ်ရွှ့အသုးဒ့န့ၣ် ဖုလၢ်ရွှ့လၢအကဲက့ၤ အဝဲမုၢ်တြီၢ်ကီၢ်ရ့ၣ်ခိၣ်န့ၣ်မး အကဲဝဲအသုးဒ့န့ၣ် အကဲဝဲ ဖဲန့ၣ်ခါန့ၣ် တၢ်အိၣ်သးယါန့ၣ်မး. ကဲပတဲဒၣ်ဒီး 70 တုၤလၢ 80 ပတဲလၢအချ့န့ၣ်ဘၣ်ဒံး, လၢပကက့ၤကွၢ်ဖဲန့ၣ် ဖဲခ့ခါဆၢကတီၢ်ဖဲန့ၣ် အဝဲ ပှၤအိးထီၣ်သုးက့န့ၣ် သုးက့လၢအတအိၣ်ဘၣ် ခီမ့ၢ် 1 တုၤလၢ 7 အတအိၣ်ဘၣ်န့ၣ် အဝဲသုးက့ဖဲလဲၣ်တဘ့ၣ်လဲၣ်, ဒီးလၢသုးက့သ့ၣ်တဖၣ်န့ၣ် တၢ်ဆီတလဲဘၣ်က့ၤန့ၣ် ဖဲဖဲကၠိဖဲ တၢ်သ့ၣ်တဖၣ်န့ၣ် တၢ်ကိးဘၣ်က့ၤအမံၤ တၢ်ဟ့ၣ်သုးက့အမံၤသ့ၣ်တဖၣ်န့ၣ်, ဒီးသုးက့ယဲၢ်န့ၣ် အိၣ်လံ အအိၣ်ဒံး အအိၣ်လီၤ တၢ်က့ၤဆီတလဲက့ၤလၢသုးက့တၢယါလဲၣ် နတဲစ့ထီၣ်ဘၣ်သုးက့ယဲၢ်န့ၣ်ကဲဒီး သုးက့န့ၣ်လၢကီၢ်သူလ့ၤစးထီၣ်ခီၣ်ထံးန့ၣ် အသုးက့တအိၣ်ဘၣ်. ပမ့ၢ်တဲတၢ်ကတိၤလၢန့ၣ် အအိၣ်ဝဲဒၣ်လၢဟီၣ်ကဝီၤ, အကဲကရံၣ်နံၤဟီၣ်ကဝီၤ, တီအူဟီၣ်ကဝီၤ, ချၢၣ်လွံၢ်ထူဟီၣ်ကဝီၤ, သထူၣ်ဟီၣ်ကဝီၤ, လီၤန့ၣ် မီၣ်လမၠဲဟီၣ်ကဝီၤ, လီၤန့ၣ် ဘျံးတဝဲၢ်ကီၢ်ရ့ၣ် ဘျံးတဝဲၢ်ဟီၣ်ကဝီၤ, ဒီးလၢခံလီၤန့ၣ် တၢ်အိးထီၣ်ကဒါက့ၤ ဝဲန့ၣ် ကီၢ်သူလ့ၤ ပတဲလၢန့ၣ် တၢ်ပၢကီၢ်သူလ့ၤ government လီၤန့ၣ်ယါ, အဝဲအိးထီၣ်က့ၤဝဲဒၣ်သုးက့တဖၣ်, သုးက့န့ၣ် သုးက့တၢန့ၣ် အဝဲကရံၣ်နံၤနၤ, ဝဲသုးခိၣ်ထီပျိ ပဒိၣ်ထီပျိန့ၣ် အဖီၣ်ဝဲမး, ဝဲလီၤန့ၣ် ဝဲန့ၣ် Samuel ဝဲဘၣ်နံၤသ့ၣ်မတၤသ့ၣ်န့ၣ် အကဲနဲၣ်ရွဲၣ် အကဲဝဲဒၣ်ပတဲလၢန့ၣ် တီခိၣ်ရိၣ်မဲဝဲဒၣ်သုးက့တၢမးန့ၣ်, သုးက့ခံအီၤန့ၣ် ဖဲန့ၣ်ခါန့ၣ် ပှၤတီခိၣ်ရိၣ်မဲဝဲဒၣ်န့ၣ် အခီၣ်ထံးဒ် သုးခိၣ်ကျၢၢ်မ့ၢ်မး လၢခံလီၤကဲထီၣ်ဝဲန့ၣ် သုးခိၣ်ရွှ့လ့ ဝဲန့ၣ် ကီၢ်ကစၢ်ရွှ့လ့သ့ၣ်မး အကဲဝဲဒၣ်, လီၤသုးက့သၢန့ၣ် ဖဲန့ၣ်ခါန့ၣ် အိၣ်ဝဲဒၣ် အဆိကတၢၢ်န့ၣ်ဒ်ဝဲ ပတဲလၢန့ၣ် သုးခိၣ်အီစ့ အကဲတမ့ၢ်ဝဲထီၣ်မဲပၢ်လၢပကိးလၢဖီပၢ်တဂၤ လၢခံလီၤန့ၣ် ဖုကၠါမီၣ်သ့ၣ်မတၤသ့ၣ် ဝဲန့ၣ်သုးခိၣ်ဘလၣ်စ့သ့ၣ်မတၤသ့ၣ် ဖီၣ်ဝဲမး, လၢသထိၣ်အီၤန့ၣ် တၢ်ဒုးကဲထီၣ်လၢ ဝဲန့ၣ်သုးက့ယဲၢ် သုးက့ယဲၢ် အမ့ၢ်ငါမး သုးက့ယဲၢ်လီၤန့ၣ် ဖဲန့ၣ်ခါန့ၣ် အခီၣ်ထံးဒ်အဝဲန့ၣ် သုးခိၣ်ကျၢၢ်အီဖ့ဖီၣ် လၢခံလီၤ ဘိၣ်စိဖီၣ် ဘိၣ်စိဖီၣ်လီၤ လ့တ့ၢ်ဖီၣ်မး လ့တ့ၢ်ဖီၣ်ဝဲဒၣ်လၢသုးက့ ဝဲန့ၣ် နွံခဲအံၤဒီး လၢညါန့ၣ် အကိးလၢသရၣ်ကပီၤသုးက့ လၢခံလီၤန့ၣ် အဝဲတၢ်ကိးက့ၤလၢသုးက့လွံၢ် သုးက့လွံၢ်လၢဝဲန့ၣ် ဝဲန့ၣ်မီၣ်လမၠဲ အဝဲန့ၣ်တၢ် ဝဲန့ၣ်အတၢ်လီၢ်န့ၣ် အိးထီၣ်က့ၤသုးက့ အဝဲန့ၣ်ကဆီဝါသုးက့ လၢခံလီၤဆီတလဲက့ၤအမံၤလၢသုးက့ဃုမး ဝဲဒ်န့ၣ် ဒီးတၢ်ဆီတလဲအိၣ်ဒီးလၢ နီၣ်ဂံၢ်ယဲၢ်န့ၣ် က့ၤလၢဝဲန့ၣ် ဒုၣ်ဒါကျါ လီၤန့ၣ် သုးက့တၢန့ၣ် အဝဲကရ့ၣ်နံၣ်ထုးဖးအသး လီၤန့ၣ်သုးက့တၢတအိၣ်လၢၤဘၣ်. နီၣ်ဂံၢ်ယဲၢ်က့ၤလီၤန့ၣ် လၢခံ နီၣ်ဂံၢ်ယဲၢ်ဟဲက့ၤကဒါက့ၤလီၤန့ၣ် သုးခိၣ်ကျၢၢ်ဘိမၠါန့ၣ် အဝဲမံၤသုးက့တၢန့ၣ် ဆီတလဲက့ၤဝဲဒၣ်သုးက့ယဲၢ် ဒီးလၢ ပတဲလဲၣ်န့ၣ် လၢသုးခိၣ်အဲလ်မိၣ်အစိၤန့ၣ် လၢသုးက့နွံအီၤန့ၣ် အခီၣ်ထံးလၢညါန့ၣ် သုးက့လွံၢ်မ့ၢ်ယၤ လၢခံလွံၢ်န့ၣ် တဲဒၣ်မ့ၢ် အတၢ် ဝဲတၢ်မၤလ့ဧါ မတၤလၢ်လၢ် ဖိလီၤဖိလီၤဒီး အကဲဝဲဒၣ်န့ၣ် အစ့တပျ့ၤဘၣ်လီၤန့ၣ် ဆီတလဲက့ၤကဒါက့ၤဝဲဒၣ်လၢသုးက့နွံ လီၤန့ၣ် ဒီးလၢသုးက့လွံၢ်န့ၣ် တုၤမ့ၢ်တၢ်အိးထီၣ်သုးက့လၢဘျံးတဝဲၢ်ကီၢ်ရ့ၣ်လီၤန့ၣ် တၢ်က့ၤမံၤသုးက့လွံၢ်ဖျၢၣ်အံၤန့ၣ် တၢ်က့ၤဆှၢနုာ်လီၤကဒါက့ၤလၢဝဲဘျံးတဝဲၢ်ကီၢ်ရ့ၣ်ဟီၣ်ကဝီၤမး. ဒီးဖဲဖဲန့ၣ် အအိၣ်ဝဲဒၣ်သုးက့တၢန့ၣ် ပှၤကအိးထီၣ်ကဒါလၢန့ၣ်နီၤ လၢသုးက့ခံန့ၣ်အိၣ် သုးက့ခံန့ၣ် အိၣ်ဘၣ်စၢၤလၢညါလံၤလံၤလံၤ. သုးက့သၢန့ၣ်အိၣ် အိၣ်လၢညါလံၤလံၤလံၤ. သုးက့လွံၢ်အီၤန့ၣ် ဖဲဖဲ 70 80 ဘၢၣ်စၢၤန့ၣ်လီၤ တၢ်ဟ့ၣ်က့ၤ သုးက့လွံၢ်န့ၣ် အကဲဝဲဒၣ် တၢ်ဆီတလဲလၢဝဲ 50 ဘျဲၣ်န့ၣ်လံ. ဆူအဝဲန့ၣ် သုးက့နွံန့ၣ် အကဲဝဲဒၣ် အဃိလီၤန့ၣ် အဝဲအိၣ်လီၤဟိဖဲန့ၣ်ဖးယံာ်ညါ တုၤလၢဝဲန့ၣ် လၢတဲဘျံးတဝဲၢ်န့ၣ် ပှၤဟ့ၣ်လီၤဖဲ 70 80 ဘၢၣ်စၢၤလီၤ လွံၢ်ဖဲန့ၣ် ဝံၤလီၤ မ့မ့ၢ်ယဲၢ်န့ၣ်တအိၣ်ဒံးဘၣ်အခါန့ၣ် လီၤမၢ်လံ. ယဲၢ်န့ၣ်အိၣ်လံဧါ, အဝဲဟိပတဲလဲၣ်န့ၣ် ယဲၢ်န့ၣ် အကဲထီၣ်သုးက့တၢလံမး. အဝဲသုးက့တၢလံ, ယဲၢ်န့ၣ်လီၤမၢ်လံ, ယဲၢ်လီၤမၢ်လံ ဖဲ DKBA ကဲထီၣ်ဝံၤအလီၢ်ခံလီၤမၢ်န့ၣ်လီၤ. တၢ်အိးထီၣ်က့ၤဝဲဒၣ်သုးက့ယဲၢ်လီၤန့ၣ် တၢ်ဟ့ၣ်မူဒါလၢသုးခိၣ်တီလးကဲသုးက့ခိၣ်လီၤ ဖဲအံၤ ခဲသုးခိၣ်ကျၢၢ်ခံ သုးခိၣ်ကျၢၢ်ဘီကၠီဟဲ အကဲဝဲဒၣ် ဝဲဒုးယၤခိၣ်မး လၢခံ ဝဲန့ၣ် သုးခိၣ်ဒိၣ်တီလးဒ်တလဲၤဘၣ်လီၤန့ၣ် သုးက့ယဲၢ်ခိၣ်န့ၣ် ကဲထီၣ်သုးခိၣ်ဘီကၠီန့ၣ် ဖဲ 70 ဒီး 80 ဘၢၣ်စၢၤန့ၣ် သုးက့ယဲၢ်န့ၣ် တအိၣ်ဒံးဘၣ်, တဖျါထီၣ်ဒံးဘၣ်, အိၣ်ဘၣ်, အိၣ်ဒံးဘၣ်, သုးက့န့ၣ် အလီၤမၢ်ဖဲန့ၣ်တဘ့ၣ်. ဘၣ်လဲၣ်န့ၣ် သုးက့ယဲၢ်ခဲအံၤန့ၣ် လၢညါန့ၣ် အကဲသုးရ့ၣ် 20 န့ၣ် အဝဲအိၣ်လၢသုးက့နွံတၢ်ပၢဆှၢဖီလာ်မး, အကဲအိၣ်ဝဲဒ်န့ၣ်. ကဲပတဲဒၣ်ဒီး လၢအဒိယကသံကွၢ်နၤဖဲတၢ် 70 ဒီးတုၤလၢ 80 ဘၢၣ်စၢၤန့ၣ် လၢနဘၣ်သးတဲဖျါထီၣ်မ့ၢ်လၢတၢ်ဒုးဂ့ၢ်မ့ၢ်ဂ့ၤ လၢခိၣ်နၢ်တဂၤတဂၤမ့ၢ်ဂ့ၤ တၢ်ဖံးတၢ်မၤလၢအကဆိကတ့ၤလၢ ယတသံကွၢ်ဘၣ်နၤ နဘၣ်သးတဲဖျါန့ၣ် လၢနခိၣ်နူာ်အိၣ်န့ၣ်တခါခါဒီး သုတၢ်လၢဝဲန့ၣ် ဖဲန့ၣ် 70 ဒီး ဝဲန့ၣ် 80 ဘၢၣ်စၢၤန့ၣ်ဒုး ပတဲလၢန့ၣ် တၢ်လၢ ပကဘၣ်တဲအါထီၣ်ဒုးအလီၢ်တအိၣ်ဘၣ် သနာ်က့ ပသ့ၣ်ညါတခါန့ၣ်န့ၣ် ဖဲန့ၣ်အကတီၢ်န့ၣ် အကဲဝဲဒၣ်လၢကီၢ်သူလ့ၤဟီၣ်ကဝီၤန့ၣ်ယါ ဝဲန့ၣ် သုးကျိၤသ့ၣ်တဖၣ်အါထီၣ်လံ တကးဒံးဘၣ်န့ၣ် ဝဲန့ၣ် photojournalist ဒီး ဝဲသဒ့ထီၣ်သ့ၣ်တဖၣ်စးထီၣ်ဟဲနုာ်လီၤလံမး. ပမ့ၢ်ထံၣ်တၢ်ဂီၢ်လီၢ်လံၤတနီၤန့ၣ် ဘၣ်တၢ်ဒိလၢ Japan အဝဲန့ၣ် freelance journalist ခးတိၢ်န့ၣ် အတၢ်ဂီၤ အဒိဝဲဒၣ် ကၢ်သိးပှၤလဲၤခးထံဆီမဲတၢ်ဒုးသ့ၣ် တၢ်သ့ၣ်တဖၣ်န့ၣ်ဒီးန့ၣ် ပှၤလဲၤခးဝဲဒၣ်ကတၢၢ်တံာ်တၢ်ဒုးသ့ၣ်တဖၣ် လီၤမီဖိက့ၣ် အဝဲန့ၣ် မဲၢ်လးသ့ၣ်အိးထီၣ် အဝဲန့ၣ် တြဲၤသ့ၣ်မတၤသ့ၣ်န့ၣ် အကဲ ပမ့ၢ်တဲန့ၣ် အခဲဒၣ်န့ၣ် ပှၤလၢကညီဖိအထံရူၢ်ကီၢ်သဲးသ့ၣ်တဖၣ်န့ၣ် ဟဲဖျါထီၣ်ကဒါက့ၤ ဝံၤလီၤဖဲန့ၣ်အခါန့ၣ် ဝဲန့ၣ်တၢ်ကစီၣ်သန့ ပတဲလဲၣ် ကၢ်သိးဝဲန့ၣ် ဝဲ Bangkok Post ဘၣ်န့ၣ် ဟဲတုၤလံက့ၤ ဝံၤလီၤတကးဒံးဘၣ်န့ၣ် ကၢ်သိးဝဲန့ၣ် magazine အိၣ်တခါလၢပကိးလၢ Soldier of Fortune န့ၣ် ဟဲနုာ်လီၤကဒါက့ၤလံမး. အဃိန့ၣ်ဒီး ပမ့ၢ်တဲန့ၣ် လၢ media တပၤန့ၣ် ဟဲကီၢ်သူလ့ၤန့ၣ် ဟဲအိၣ်ထီၣ်ကယီကယီလံမး ယန့ၣ်မး. ဟဲက့ၤဖျါထီၣ်ကဒါက့ၤ ဟဲက့ၤဖျါထီၣ်ကယီကယီ ပှၤသ့ၣ်ညါက့ၤလၢဟီၣ်ခိၣ်ဒီဘ့ၣ်အါထီၣ်က့ၤ အါထီၣ်က့ၤမး ယန့ၣ်. ဝံၤလီၤန့ၣ် တကးဒံးဘၣ်န့ၣ် လၢဟီၣ်ကဝီၤပူၤန့ၣ်န့ၣ် တမ့ၢ်ထဲသုးဒီးဝဲပၢပြးတပၤဘၣ် လၢကူၣ်သ့ဆဲးလၤတပၤန့ၣ် ယၤဒီးသုးက့တနီၤနီၤ ကီၢ်ရ့ၣ်တနီၤန့ၣ် အိးထီၣ်ကဒါက့ၤအဝဲ တီၤထီကၠိသ့ၣ်တဖၣ်မး. ဝဲဒၣ်ပမ့ၢ်တဲယၤဒီးလၢသုးမုၢ်ဒိၣ်ဝဲၤလီၢ်ခိၣ်သ့ၣ်န့ၣ် အဝဲန့ၣ်အိးထီၣ်က့ၤ ဝဲန့ၣ် ကီၢ်သူလ့ၤတီၤထီကၠိ လၢညါဒ်လၢထူဝါလူၤသး ဖဲ 74 Congress ဝံၤဧါ ဖဲန့ၣ် တၢ်အိးထီၣ်ကဒါတီၤထီကၠိလၢသုးက့ကိးဘ့ၣ်ဒီးကဘၣ် ကီၢ်ရ့ၣ်ကိးဘ့ၣ်ဒီးကဘၣ်ထီၣ်တီၤထီကၠိ ကမၤဂ့ၤထီၣ်ဝဲန့ၣ် ကူၣ်သ့ဆဲးလၤဒ်န့ၣ်. အဃိန့ၣ်ဒီး ကဲဝဲတီၤထီကၠိသ့ၣ်တဖၣ်န့ၣ် အိၣ်ထီၣ် မ့မ့ၢ်လၢမဲၢ်လးန့ၣ် ပှၤအိးထီၣ်ကဒါက့ၤ သုးက့နွံတီၤထီကၠိ သုးက့အဝဲန့ၣ် သုးက့နွံဖၣ်ကီၢ်ရ့ၣ်တီၤထီကၠိ လၢမ့မ့ၢ်လၢသုးက့ဃုန့ၣ် အကဲသုးက့ဃု ဒူပျဲကီၢ်ရ့ၣ်တီၤထီကၠိသ့ၣ်အိၣ်ထီၣ်မး. နာ်က့လၢတၢ်လီၢ်တနီၤနီၤ ကလၢသုးက့တၢခံသၢရၢန့ၣ်ဒီး အကဲဝဲဒၣ်တၢ်ဒုးတၢ်ယၤလၢဝဲ ပတဲဒုၣ်ဒါဟူးဂဲၤအါအဃိန့ၣ်ဒီး သုးက့ အဝဲန့ၣ် တီၤထီကၠိပတီၢ်တအိၣ်ဘၣ်န့ၣ် တီၤဖုၣ်ကၠိဒီး အဝဲတီၤခၢၣ်သးကၠိသ့ၣ်တဖၣ်အိၣ်ဝဲဒၣ်ယဲမး. အကဲအိၣ်ဝဲဒ်န့ၣ်မး တၢ်လၢယအဲၣ်ဒိးတဲပှဲၤဒ်အိၣ်ဝဲဖဲန့ၣ်လီၤမး ခံခါဆၢကတီၢ်န့ၣ် တၢ်ဆါဟံၣ်သ့ၣ်မတၤသ့ၣ် တၢ်ဂ့ၢ်ကျဲးစၢးမၤတ့ထီၣ်ဘှီက့ၤထီၣ် အကသံၣ်သရၣ်သ့ၣ်မတၤသ့ၣ်ဟဲဂ့ၤထီၣ်လံ ဘၣ်မနုၤလဲၣ်န့ၣ် ဖဲဂၤ doctor သ့ၣ်တဖၣ်ဒီးဟဲအါထီၣ်မး က doctor ခိၣ်သီ doctor မၤတၢ် doctor စ့န့ၣ်မတၤသ့ၣ်န့ၣ် အကဲဝဲဒၣ် အဟဲအိၣ်ထီၣ်ဘျီန့ၣ် အဝဲန့ၣ် အဝဲသ့ၣ် ဟဲတုၤလၢတၢ်ပၢၢ်ဆၢအကတီၢ်ဘျီန့ၣ် အကဲဝဲဒၣ်အဝဲသ့ၣ်န့ၣ် မ့ၢ်ကူၣ်သ့ဆဲးလၤဝဲၤကျိၤသ့ၣ်ဂ့ၤထီၣ်ယဲမး အကဲဝဲဒ်န့ၣ် မ့မ့ၢ်လၢတၢ်လဲၤဖီၣ်ပျံၤသ့ၣ်န့ၣ်လၢ 80 ဒီး 80 ဘျဲၣ်လီၢ်ခံဧါ ပကလဲၤလၢညါ လၢညါ ဆူညါ ဆူညါ တၢ်ဂ့ၢ်တခါန့ၣ် ပကကၠီၤခီဆူညါ ဒီးမ့မ့ၢ်ဝဲဒၣ်လၢ အဝဲ 70 တုၤလၢ 80 ဆိကမိၣ်ပကပာ်ပတုာ်ဖဲ ဘၣ်မတၤလဲၣ် ပတဲအီၤလၢဖၠးလါ ဒီးပဆိကမိၣ်လၢပှၤလၢ ကနၢ်ပၢၢ်ဝဲ ကသ့ကညီၤဂီၢ်ဒီး ဘၣ်မတၤလဲၣ် ဖဲက့ခါဆၢကတီၢ်န့ၣ်န့ၣ် ပဝဲတနီၤနီၤ ပကတဲပှၤတယွဲၢ်ဃီဒီးပှၤန့ၣ် စးထီၣ်ချုးန့ၢ်က့ၤလံနီၤ ပသ့ၣ်ညါလၢ အဝဲပတဲလၢအဖုၣ်န့ၣ်မး 70 ဒီး 80 အဘၢၣ်စၢၤန့ၣ် ပသ့ၣ်ညါလၢ ဒုၣ်ဒါမၤဖၠးလ့ဖၠး အလီၤန့ၣ် ထံတၢ်စုဒီးပကိရိမၤလီၤ လီၤန့ၣ် ဖဲဝဲန့ၣ် အလီၢ်ခံဒီးအကဲဝဲ ပတဲလၢ ထံတၢ်စုခိၣ်နၢ်တနီၤ အကဲဒ်သုးခိၣ်ကျၢၢ်မၠၣ်မီၤဟဲက့ၤခါန့ၣ် ပၣ်ဒီးသုးခိၣ်ကျၢၢ်ကၠီၤသီသ့ၣ်မတၤသ့ၣ်မး အကဲဝဲဒၣ်အိၣ်ဝဲဒ်န့ၣ် ဒီးပမ့ၢ်တဲဒၣ်န့ၣ်န့ၣ် ဖဲ 74 န့ၣ်န့ၣ် အဝဲ 74 န့ၣ် Congress ဝဲန့ၣ် အိၣ်ထီၣ်ဒီးအဝဲဖဲန့ၣ် ပတဲလဲၣ် ပဟံၣ်လူၤ အဝဲန့ၣ် တၢ်လၢပကြၢးတိၢ်နီၣ်တခါန့ၣ် ဒီးဖဲတၢ်ဆၢကတီၢ်အဘၢၣ်စၢၤဝဲအံၤန့ၣ်န့ၣ် တၢ်မၤဟးဂီၤဂ့ၤ KNU ဖံး ဒီးကီၢ်သူလ့ၤဖီၣ်စုကဝဲၤခဲလၢာ်န့ၣ် က့ၤအိၣ်တပူၤဃီလၢအဝဲန့ၣ် KNU တၢ်တီခိၣ်ရိၣ်မဲအဖီလာ်မး အိၣ်ဝဲဒ်န့ၣ် တၢ်အိးထီၣ်တြဲၤသ့ၣ်တဖၣ် တြဲၤသ့ၣ်တဖၣ်အိးထီၣ် ကၠိသ့ၣ်တဖၣ်အိးထီၣ် သုးကျိၤသ့ၣ်တဖၣ်အိးထီၣ် လီၤန့ၣ် သုးရ့ၣ်တဖၣ်အါထီၣ်မး အိၣ်ဝဲဒ်န့ၣ် ဒီးပမ့ၢ်က့ၤကွၢ်က့ၤခီဒုဒီး ပအဲၣ်ဒိးတဲန့ၣ် ခီဖျိလၢ ပဟးပမၤတၢ်ပၢၢ်ဆၢလၢကီၢ်ပူၤလၢအတွင်းနီၤ ပကတဲအိၣ်တသ့မး ဖၠးလံဖၠးဒီး ပဟးက့ၤ ဒီးတန့ၢ်သးလၢကီၢ်ဆၢဒီး ပမ့ၢ်တဲန့ၣ် အဝဲတၢ်ဆီလီၤက့ၤဝဲဒၣ် အဝဲၤလီၢ်ခိၣ်သ့ၣ်တဖၣ်န့ၣ် လၢကီၢ်ဆၢလၢ ထံကျိခီဝါခီဝါ ပကတဲသ့မးနီၤ, ဖဲန့ၣ်အိၣ်မူသ့ဝဲ ဝံၤလီၤန့ၣ် တၢ်လၢယအဲၣ်ဒိးတဲအိၣ်ထီၣ်တခါ အဝဲန့ၣ်အိၣ်တ့ၢ်တခါန့ၣ် အကဲဖဲခံခါဆၢကတီၢ်ခဲန့ၣ်မး အကဲ ဘံၣ်နၤ တၢ်ဒုးဝံၤလီၤယၤ ကျိဒီးကျိချံလၢအဘျဲၣ်အစဲၣ်လၢ အဝဲန့ၣ် အမဲရကၤတက့ၤကၠီၤတန့ၢ်လၢၤဘၣ်လီၤန့ၣ် အဝဲန့ၣ် ဘံၣ်နၤသ့ၣ် အကဲဝဲ တၢ်ဒုးဆါအီၣ်ကျိသ့ၣ်မတၤသ့ၣ် ကၢ်သိး အဝဲကမူဆါသ့ၣ်ဆါအီၣ်ကျိလီၤန့ၣ် ဟဲတုၤလၢကၠီၣ်တဲၣ်လီၤ ကၠီၣ်တဲၣ်ကၠီၤဝဲလီၤဒီး ကီၢ်သူလ့ၤသ့ၣ်တဖၣ်န့ၣ် စးထီၣ်ဖီၣ်ဝဲကျိ ကၢ်သိး M79 ဒီး AR15 သ့ၣ်န့ၣ် စးထီၣ်သူဘၣ်ဖဲန့ၣ်လီၤ. ပကိးလၢကျိဖးသူသ့ၣ်မတၤသ့ၣ်န့ၣ် ဝဲဝဲ ဘၣ်တၢ်ပီၣ်ထီၣ်ဝဲခံခါဆၢကတီၢ်ဖဲကတီၢ်န့ၣ်လီၤန့ၣ် အကဲသုးကျိၤသ့ၣ်တဖၣ်န့ၣ် လၢတကးဒံးဘၣ်န့ၣ် လၢခံန့ၣ် AK47 န့ၣ် ဟဲပိာ်ထွဲထီၣ်အခံမး အကဲတၢ်စုကဝဲၤအဒိၣ်ထီကၢ် ဘံစဲခ့သ့ၣ်မတၤဟဲနုာ်လီၤလံ အကဲဃိးတၢသ့ၣ်မတၤသ့ၣ်ဟဲနုာ်လီၤလံမး အကဲဝဲအိၣ်ဝဲဒ်န့ၣ် ကဲနတဲန့ၣ် လၢကျိန့ၣ် ဟဲဂ့ၤထီၣ်ဒ်အိၣ်ထီၣ်လံ အမျိုးစုံထီၣ်လံ AK သ့ၣ်မတၤသ့ၣ် 16 သ့ၣ် နာ်က့န့ၣ် လၢ uniform န့ၣ် ပထံၣ်လၢဒိတၢ်အီၤန့ၣ် အိၣ်ဒုးအိၣ်ဂ့ၤထီၣ်ဘၣ်ဆၣ်သနာ်က့ဒုး အတဟၣ်ကဲဆီတဘၣ် အကဲ uniform န့ၣ် လၢညါန့ၣ် တၢ်ပှဲၤလၢပဲာ်မး နာ်က့အဒိန့ၣ် ယတဲနၤ ကၢ်သိးလၢသုးက့နွံန့ၣ် အိၣ်ဒီးပှၤဆး ဝဲန့ၣ် uniform ကရူၢ်မး နာ်လၢပဟဲချုးန့ၢ်လၢပဟဲကဲသုးဘျီန့ၣ် uniform ကရူၢ်ဝဲန့ၣ် ပှၤဆးစဲးကရူၢ်န့ၣ် အဝဲသရၣ်မုၣ် စတဲမရံ ကွၢ်ထွဲဝဲမး အကဲဝဲဒၣ်တံနိသဝီတၢ်အမါဒ်အဝဲကွၢ်ထွဲဝဲမး အကဲဝဲလၢပအိၣ်သုးက့န့ၣ် အိၣ်လီၤဒီးထး အဝဲပှၤထးထဲကူန့ၣ် ပှၤသုးပှၤနီၢ်ပှၤသုးဖိန့ၣ် ပှၤထးန့ၢ်လဲၤလဲၤလီၤမး ဘၣ်သ့ၣ်သ့ၣ်တၢ်ထဲန့ၣ် ကဘၣ်လၢ 80 ဘျဲၣ် 80 စးထီၣ်ဖဲ 80 န့ၣ် န 80 လီၤ 80 ဘျဲၣ်ထီၣ်မး အကဲဝဲအိၣ်ဝဲဒ်န့ၣ် နာ်က့ဒီးတၢ်ဘၣ်ထွဲမး ယအဲၣ်ဒိးတဲ န့ၣ် ယအဲၣ်ဒိးတဲလၢ 70 ဒီး 80 ဘၢၣ်စၢၤန့ၣ် ပှၤတကးဘၣ် uniform မုၢ်မုၢ်နီၢ်နီၢ်ဂ့ၤဂ့ၤဝါဒိၣ်ဒိၣ်ဘၣ် ဘၣ်သ့ၣ် တကးဒံးဘၣ် ဝံၤလီၤန့ၣ် တနီၤနီၤ ပှၤပှ့ၤလၢပယီၤမး ပကိးလၢတၢ်မတီၤဆ့ကၤဒူၣ်န့ၣ် လၢကၠီဘိအံၤအိၣ်ဒီးအပျံၤပှၤကဲဒူၣ်န့ၣ် ကဲဝဲကၠီဘိအံၤ တၢ်မတီၤကၠီဘိအံၤ ပှၤန့ၢ်လၢပယီၤအိၣ် ပှၤပှ့ၤလၢပယီၤအိၣ် အလၢညါ ပှၤပှ့ၤဒၣ်လၢကပစန့ၣ် အဝဲအိၣ်န့ၣ် ပယီၤသ့ၣ်န့ၢ်စ့ဆါယံလီၤမး အိၣ်ယံမး ကဲဝဲကန့ၣ်မး မ့မ့ၢ်လၢကၠီၣ်တဲၣ်ကီၢ်ပှၤန့ၣ် တၢ်ပှ့ၤအီၤတအိၣ်ဒီး တၢ်ဆးထီၣ်စးထီၣ်ဆးန့ၣ် နီၤ ကဲ အဲၣ်ဒိးတဲဒုး ပက့ၤကွၢ်က့ၤတၢ်ဘၢၣ်ဆၢသ့ၣ်တဖၣ်န့ၣ် ခဲအံၤဒီး ပကတဲလၢ ပှၤသုးဖိခဲအံၤ ကူဘၣ်ကၤဘၣ်ဒီး ဂ့ၤန့ၢ်မ့ၢ်လၢညါ ခံးလၢညါသ့ၣ်တဖၣ်ဒီး အဝဲပကတဲလၢတၢ်စုကဝဲၤဒီးဟဲဂ့ၤထီၣ် ဒီးပမၤလၢ drone အဃိန့ၣ် ပက့ၤကွၢ်က့ၤတၢ်ဘၢၣ်ဆၢတဲစိၤတဲစိၤဒုး ပဆိကမိၣ်ပတဲအီၤဒုး ပှၤဖိသၣ်လၢ ပကတဲလၢတလဲၤခီဖျိဘၣ်ဒီး နၢ်ဟူဘၣ်တက့ၢ်တခီန့ၣ် မ့ၢ်ကနၣ်ဝဲ တၢ်ဘၢၣ်ဆၢတဲစိၤတဲစိၤလၢအနံၣ် 10 အတီၢ်ပူၤတခါ ကနၢ်ပၢၢ်အါထီၣ်ဖဲတခါန့ၣ်နီၤ ဆိကမိၣ်လၢ ကဟ့ၣ်သုတၢ်သးမံတခါစ့ၢ်ကီးနီၤ. အဃိန့ၣ် လၢတဟါညါ video clip ပကဘၣ်ပာ်ပတုာ်ဖဲလီၤ. ပဃ့အဘၣ်တဲသုဝဲလၢတၢ်ဘျုး.